လၢပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. Hello, hello, hello. တနံၤညါအံၤန့ၣ်ဒီး လၢတံၤသကိးယဲၢ်အိၣ်န့ၣ်မ့ၢ်ဝဲဒၣ် 26 သီ တၢ်ဆၢကတီၢ်မ့ၢ်ဝဲဒၣ် ဟါခီလီၤ 7 နၣ်ရံၣ် အမံးနံး 52 မံးနံးနီၤ. တချုးလၢတံၤသကိးယဲၢ် နီၢ်ကစၢ်ဒၣ်ဝဲပာ်ဖျါထီၣ် ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဒီး ဟ့ၣ်ထီၣ်အတၢ်ထံၣ်မ့ၢ်ဂ့ၤ, န့ၣ်ဒီးအဆိကတၢၢ်န့ၣ် ဆၢဂ့ၤဆၢဝါဘၣ်ယပှၤကလုာ်ကညီဖိ, ပမ့ၢ်ပှၤတကလုာ်ဖးဒိၣ်, ဒီး ပဆၢဒီးမုၢ်လၢ်လၢကညီဖိအံၤကဃူလိာ်ဖိးလိာ်က့ၤသး, ကဲလိာ်ကွံလိာ်က့ၤသး, ကကွၢ်ကပာ်လိာ်န့ၢ်က့ၤသးတၢ်ဂံၢ်စၢ်ဘါစၢ်, ပကဲထီၣ်ပှၤကညီအံၤ ပဂ့ၤပတလၢာ်ဒီးပအၢတစီနီတဂၤဘၣ်. ဒီးပတၢ်ဂံၢ်စၢ်ဘါစၢ်ဒုးကအိၣ်, ဒီးပတၢ်မၤဂ့ၤဒုးကအိၣ်, ဒီးပတလၢတပှဲၤနီတဂၤဘၣ်. ပတၢ်မၤဂ့ၤနာ်က့ဒီး ကဒီး sorry, ပတၢ်မၤဂ့ၤနာ်က့ ကပံးကဝးဒ်တအိၣ်နီတဂၤဘၣ်, ကအိၣ်ဒီးတၢ်ဂံၢ်စၢ်တၢ်ဂံၢ်ဆူၣ်လီၤ. နာ်က့န့ၣ်ဒီး ပကသ့ကွၢ်ကပာ်လိာ်န့ၢ်က့ၤပတၢ်ဂံၢ်စၢ်ဘါစၢ်, ဒီးပကသ့သူၣ်ထီၣ်န့ၢ်က့ၤတၢ်အဲၣ်တၢ်နာ်န့ၢ်လိာ်သးဒီးတၢ်ပာ်လုၢ်ပာ်ပှ့ၤလိာ်သး ဒီးတၢ်ယီၢ်လိာ်က့ၤသးခီလီၤဒီးတၢ်မၤသကိးက့ၤတၢ်န့ၣ်မ့ၢ် တံၤသကိးယဲၢ်အတၢ်ဆၢမုၢ်လၢ်ဒီး အတၢ်ပာ်ဖျါထီၣ် အတၢ်ကွၢ်အတၢ်ထံၣ်အတၢ်ကနၣ်လၢကတီၢ်ဒီးနၣ်ရံၣ်ဝဲန့ၣ်လီၤ. အဆိကတၢၢ်န့ၣ်ဒီး ယအဲၣ်ဒိးတချုးလၢယဟ့ၣ်ထီၣ်ယတၢ်ထံၣ်တၢ်ပာ်ဖျါဒၣ် ယဆၢဂ့ၤဆၢဝါဘၣ်ပှၤကွၢ်တၢ်ဖိ, ဒီးပပှၤကလုာ်လီၤဆီဒၣ်တၢ်ပှၤကညီကွၢ်ဒီး ပပှၤကလုာ်လၢကွၢ်တၢ်လၢ social media သ့ၣ်တဖၣ် ဒီးပကတီၢ်ဃီဒီးပပှၤဒီကလုာ် တၢ်လၢပှၤကလုာ်စံးတၢ်န့ၣ် အပူၤကွံာ်ယတဲလံ, တၢ်လၢပှၤကလုာ်န့ၣ် တအိၣ်ဒီးတၢ်မဲာ်သူမဲာ်ဂီၤဘၣ်, တအိၣ်ဒီးတၢ်ဒူၣ်တၢ်ဆၢဘၣ်, တၢ်ပူၤမ့ၢ်ဂ့ၤ, တၢ်ချၢမ့ၢ်ဂ့ၤ, ကၠီၣ်တဲာ်ကီၢ်မ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, ပမ့ၢ်ပှၤတကလုာ်ဃီ. အဃိသတးန့ၣ်ဒီး ပတအိၣ်ဒီးတၢ်ဒူၣ်တၢ်ဆၢဘၣ်, ဒီးကအိၣ်ဆူၣ်အိၣ်ချ့ ကမ့ၢ်မ့ၢ်သးဖှံ, ကနၢၤဒုၣ်နၢၤဒါ, ကဃူလိာ်ဖိးလိာ် ကလဲၤထီၣ်လဲၤထီဒီးကပိာ်ထီၣ်ပှီၤထီၣ်န့ၣ်မ့ၢ် တံၤသကိးယဲၢ်အတၢ်ဆၢမုၢ်လၢ်ဒီးဆၢဂ့ၤဆၢဝါပပှၤကလုာ်ပှၤကညီဖိန့ၣ်လီၤ. ဒီးတနံၤညါအံၤန့ၣ် ယအဲၣ်ဒိးတဲတၢ်အိၣ်မူအိၣ်ဂဲၤတၢ် အိၣ်သးလၢ မၤသးလၢမုၢ်မဆါတနံၤအံၤ တၢ်လၢပနၢ်ပၢၢ်အီၤကီဒိၣ်မး လၢမုၢ်မဆါတနံၤအံၤ ပပှၤကလုာ်အံၤ နမ့ၢ်က့ၤကွၢ်လီၤဂာ်ဒ်ပှၤသးပှၢ်တၢ်ကတိၤဝဲတဖျၢၣ်တဲဒၣ် နွံကထၢဘျါကဒၢ, နွံကထၢဘျါကဒၢ, ပတၢ်အိၣ်မူအိၣ်ဂဲၤ, ပတၢ်စံးတၢ်ကတိၤ, ပတၢ်ဖံးတၢ်မၤ, မုၢ်မဆါတနံၤန့ၣ် အိၣ်ဝဲဒၣ်နွံကထၢဒီးဘျါကဒၢ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် တၢ်တၢတခါ နွံကထၢတမ့ၢ်ဂ့ၤ ဘျါကဒၢမ့ၢ်ဂ့ၤန့ၣ် ယအဲၣ်ဒိးတဲတၢ်တၢတခါန့ၣ် မနုၤလဲၣ်န့ၣ် ယအဲၣ်ဒိးတဲ တၢ်တၢတခါန့ၣ် ပပှၤကလုာ်ကညီဖိဧၢ, အဆၢကတီၢ်ဘၣ်လံလၢစၢဖှိၣ်သွံၣ်, ဒီးပတၢ်စံးတၢ်ကတိၤတဘျီတခီၣ်န့ၣ် ချ့လဲၤထီၣ် ပတၢ်ကတိၤန့ၣ် ယူၤလဲၤန့ၢ်ဒံးတၢ်လၢပကဘၣ်မၤအီၤဒံး, ပတဲအီၤဒ် လီၤဂာ်လၢတၢ်ကဲထီၣ်လိၣ်ထီၣ်လၢာ်ကၠီလံ, ဘၣ်ဆၣ်န့ၣ်က့ၤဒီး လီၤဂာ်ဒ်ပှၤသးပှၢ်တဲ ဖီပှၢ်တဲသးတီၢ်ကျံၤသံ ညၣ်ပီၤဘီတ့ၢ်လီၤလီၤဒံး, အဃိသတးန့ၣ်ဒီး ကီၢ်က့သရ့ဆီမံၤဘၣ်တ့ၢ် နဂ့ၤပျုၢ်နာ်က့နလီၢ်တလ့ၤ ဆီအအိၣ်ဆီခီၣ်တထွဲ ဆီခီၣ်ဘံဘူဒီးသူၣ်ဂ့ၤ, တဘျီခီၣ်ပတဲနီၤ အလီၢ်တလ့ၤကျဲတလ့ၤဘၣ်. နာ်က့ပှၤလၢပှၤတတဲတၢ်သ့ၣ်တဖၣ်န့ၣ် တဘျီခီၣ်န့ၣ် ပှၤသးပှၢ်တဲ တၢ်ကတၢ်မၤန့ၣ် အလၢထီၣ်ပှဲၤဒီးဒိးန့ၢ်ဒံးတၢ်တဲဒံး, ပတဲလံပမ့ၢ်တမၤန့ၣ် အလၢထီၣ်ပှဲၤထီၣ်ဝဲတသ့ဘၣ်. အဃိသတးန့ၣ်ဒီး ယအဲၣ်ဒိးတဲလၢမုၢ်မဆါတနံၤ ပဝဲတဂၤဘၣ်တဂၤ လၢပဝဲ ပတဲဒၣ်လၢ social media မ့ၢ်ဂ့ၤ ပကိးဂၤဒဲး လၢပဝဲပမ့ၢ်ပှၤကညီတကလုာ် ပကိးဂၤဒဲး ပှၤသးပှၢ်တဲ တမ့ၢ်တအဲၣ်ဒိးလၢနဘ့ၣ်ဆါန့ၣ်ဒီး ပံၤပှၤဂၤအဘ့ၣ်တဂ့ၤ, ဒီးနမ့ၢ်အဲၣ်ဒိးပှၤကတိၤဒိၣ်နၤ ကတိၤဒိၣ်ဆိပှၤဂၤ, ဒီးနမ့ၢ်အဲၣ်ဒိးပှၤယူာ်ထီၣ်ထီနၤ ယူာ်ထီၣ်ထီပှၤဂၤ, ယူာ်ထီၣ်ထီဆိပှၤဂၤလၢညါ, ဒီးနကဒိးန့ၢ်ဘၣ်တၢ်ယူာ်ထီၣ်ထီ, ဒီးတဘျီဘျီခီန့ၣ်ဒီး ပမ့ၢ်က့ၤကွၢ်တၢ်ဆၢကတီၢ်ခဲအံၤန့ၣ်ဒီး ပထံၣ်ဘၣ်လၢ ပအိၣ်ဘၣ်လၢ ထံလီၢ်ကီၢ်ပူၤမ့ၢ်ဂ့ၤ, ဒီးပကဲဘၣ်မိၢ်ကဲဘၣ်ပၢ်န့ၣ် ပသိၣ်ဘၣ်ဒံးပဖိမ့ၢ်ဂ့ၤ, ပမ့ၢ်တဲပဖိဆိ, ဒီးပအဲၣ်ဒိးလၢပဖိဆိ ဒီးပစုအီၤန့ၣ် ပစုအီၤပစှီၤဃာ်နီၣ်ဖျ့ ပဖျ့လဲၤကိး, ပမၢန့ၣ် ပမၢလၢပဖိဆိတဘၣ်သီၣ်လၢာ်တဂ့ၤ တဘၣ်သဲတဂ့ၤဘၣ်လံ. နာ်က့န့ၣ် နီၣ်ဖျ့အီၤန့ၣ် ဖျ့တၢ်ဆွဲးဆွဲး, နဖျ့ဆွဲးဆွဲး နမ့ၢ်ပှၤဂၤဆိဒီး အဟီၣ်န့ၣ်အကတၢၢ်တအိၣ်ဘၣ်. ဒ်သိးပှၤဂၤ ပဖိဟီၣ်ကတၢၢ်တအိၣ်န့ၣ် ပဝဲစ့ၢ်ကီးပကဲမိၢ်ကဲပၢ်န့ၣ် နီၣ်ဖျ့ဟဲလၢပဘၣ်ဖျ့, ပတဘၣ်ဖျ့လၢၤဘၣ်မ့ၢ်နီၤ. ပမ့ၢ်ဖျ့ဒံးပဖိဒီး ပလီၢ်ကီလၢပဖိအနၢၤဒီး ပဖိနၢၤထံၣ်ဘၣ်တၢ်နီၣ်ဖျ့ဒီး နဖျ့ပှၤညီဒ်တၢ်ဆါဒီး ပှၤကိးဝဲန့ၣ်နီၤ. အဃိသတး ပမ့ၢ်တအဲၣ်ဒိးလၢပှၤကိးန့ၣ် ပတဘၣ်ဖျ့လၢနီၣ်ဖျ့လၢၤ ပကဲမိၢ်ကဲပၢ်န့ၣ် ပကဲပတၢ်ရ့ဒိၣ်လၢဖိအလံၤဂီၢ်က့လီၤ. ပလီၢ်ကီလၢ ပဖိသုတဟီၣ်လၢၤတဂ့ၤ ပဖိသုတကိးလၢၤတဂ့ၤ ပစုအီၤန့ၣ် ပဟံးဃာ်နီၣ်ဖျ့ ပဖျ့မဲာ်မဲာ်န့ၣ် အဝဲန့ၣ်ဒီးတၢ် ပဖိဟီၣ်ဝဲန့ၣ်အကတၢၢ်တအိၣ်ဘၣ်နီၤ. အဃိသတးန့ၣ်ဒီး တဘျီတခီၣ်န့ၣ်ဒီး ပကဘၣ်ဆိကမိၣ်က့ၤ ပကဲမိၢ်ကဲပၢ်န့ၣ် ပမ့ၢ်တၢ်ရ့ဒိၣ်လၢဖိအလံၤဂီၢ်လီၤ. အဃိသတးန့ၣ်ဒီး ပှၤတဲဝဲဒၣ်သ့ၣ်သံအိၣ်ဒီးအပဒၢ, နီၢ်သံန့ၣ်ကဘၣ်အိၣ်ဒီးအစၢၤနီၤ. အဃိသတးန့ၣ်ဒီး ပှၤတစိၤလဲၤပှၤတစိၤဟဲနီၤ. ဒီးပမ့ၢ်အဲၣ်ဒိးတၢ်လဲၤထီၣ်လဲၤထီန့ၣ်ဒီး ပကဘၣ်သူၣ်ထီၣ်သကိးက့ၤတၢ်နာ်န့ၢ်လိာ်သးနီၤ, တၢ်ပာ်လုၢ်ပာ်ပှ့ၤလိာ်သး. ပမ့ၢ်အဲၣ်ဒိးလၢပှၤနၢၤန့ၣ်ဒီး ပကဘၣ်မ့ၢ်ပှၤမၤပှၤဒ်လဲၣ်ဒ်သိးပတဲမ့ၢ်ကန့ၣ်, ပတဲလၢပဖိလံၤဟီၣ်တဂ့ၤ ဒီးပစုအီၤပဖျ့နီၤ ပဖျ့ဆွဲးဆွဲးဒီး နဖျ့ပှၤညီဘျီဒီးပှၤကိးဝဲန့ၣ်နီၤ. ပမ့ၢ်တအဲၣ်ဒိးပှၤကိးဒီး ပတဘၣ်ဖျ့လိာ်သးလၢနီၣ်ဖျ့လၢၤဘၣ်နီၤ. ပှၤသးပှၢ်တဲနမ့ၢ်အဲၣ်ယၤန့ၣ် ဖျ့ယၤလၢနီၣ်ဖျ့ ဝဲယၤလၢထံကၠီၣ်လၢဆ့ တၢ်လၢထါန့ၣ်အအိၣ်ဒီးအခီယံၤနီၤ. နမ့ၢ်အဲၣ်ဒိး ပှၤတတဲနၤန့ၣ် တဘၣ်တဲပှၤဂၤဘၣ်. ဒီးနမ့ၢ်အဲၣ်ဒိးလၢပှၤစူၢ်နၤန့ၣ် နဘၣ်စူၢ်ပှၤယၤစ့ၢ်ကီး. နစူၢ်ပှၤဂၤတသ့ဘၣ်, နမ့ၢ်ပှၤဂၤစူၢ်နၤ အကဲထီၣ်တသ့ဘၣ်. နနာ်ပှၤဂၤတသ့ဘၣ်, နမ့ၢ်ပှၤဂၤနာ်နၤန့ၣ် ကဲထီၣ်တသ့စ့ၢ်ကီးဘၣ်. ဒီး နကဘၣ်နာ်လိာ်သး, ဒီးပှၤတဂၤကအဲၣ်နၤအဂီၢ်န့ၣ်ဒီး နကဘၣ်နာ်ပှၤဂၤ, ဒီးပှၤဂၤကစူၢ်နၤ. အဃိသတးန့ၣ်ဒီး လၢတၢ်ကတဲတခါအဖီခိၣ်ဒီး ယသ့ၣ်နီၣ်ထီၣ်လၢတဘျီ လၢ ယအိၣ်လၢ ဒဲကဝီၤ ယဖးဘၣ်လံာ်ပရၢအိၣ်တဘ့ၣ်, ဒီး ဒိလီၤဝဲအချၢဃံဒီး ပှၤကညီဖိတဂၤဒီး ထွံၣ်ဖိတဒု, ဒီးထွံၣ်ဖိတဒုန့ၣ် အနီၢ်ကစၢ်တဂၤန့ၣ်ဒီး အကလဲၤထီၣ် college ဒီးကလဲၤဝဲဒၣ်လၢကီၢ်ဂၤတဘ့ၣ်, ဒီးဟးဒီးထွံၣ်ဖိတဒုန့ၣ် အဲၣ်အကစၢ် အဲၣ်ဝဲဂ့ၤဒိၣ်မး ဒီးအဲၣ်အကစၢ်ဂ့ၤဒိၣ်မး, ဒီး ဘၣ်တနံၤဒီးအဝဲကလဲၤအိၣ်ဝဲဒၣ် college ကၠိလၢတၢ်လီၢ်အဂၤတတီၤဒီး လဲၤဒီးသးပ့ၤနီၣ်လၢပှ့ၤန့ၢ်အထွံၣ်ဖိဒီး လဲၤမး ကဘီယူၤလဲၤမးဒီး အဝဲလဲၤတုၤဘျီဒီး သ့ၣ်ညါသးအ့ ကဒီးလီၤကဘီယူၤသ့ၣ်နီၣ်သးအ့ ယထွံၣ်ဖိဒီးယတပှ့ၤဘၣ်န့ၣ်အလဲၤမးဒီး တပှ့ၤဘၣ်လဲၤမး နဟးထီၣ်ဃုာ် နကၠီၣ်ဃုာ်အီၤတသ့ဘၣ်မး. အဃိနကၠီၣ်ဃုာ်အီၤတသ့ဘၣ်အဃိသတးန့ၣ်ဒီး ပမ့ၢ်တဲလၢအဖုၣ်န့ၣ်ဒီး အဝဲဘၣ်ယိၣ်လၢအထွံၣ်ကပီၤအခံဒီး တဲဝဲဒၣ် ပကလဲၤဟး လဲၤဟးကသုၣ်နီၤ လဲၤဟးကသုၣ်, ဒီးထွံၣ်ဖိန့ၣ်တၢ်နၢ်ပၢၢ်အီၤလီၤ ကဆီဒီလီၤ ဒ်သိးလီၤထံကီၢ်လၢဖဲန့ၣ် ဆၣ်ဖိကီၢ်ဖိန့ၣ်တဲဒၣ်ဒီးနၢ်ပၢၢ် မ်တဲဒၣ်သ့တခါလီၤ. ဒီးအဝဲလဲၤဟးဖှံ, လဲၤဟးဖှံဝံၤဒီး ဖဲန့ၣ်ကဘီယူၤဟးထီၣ်ဒီး အဝဲကွၢ်န့ၣ်ကဘီယူၤ ကဘီယူၤဟးထီၣ်ဘျီဒီး အထွံၣ်ဒ်န့ၣ်လူၤကဘီယူၤန့ၣ် လၢကဘီယူၤကဘီယူၤစံၣ်ဒီး အဝဲလူၤကွၢ်ကဘီယူၤခံ ဘျီကဘီယူၤထီၣ်ဒီးဖီခိၣ်ဘျီဒီး အဝဲကွၢ်ဝဲန့ၣ်ဒီး အမဲာ်ထံန့ၣ်လီၤ. မ့ၢ်သ့ၣ်ညါလၢအကစၢ်အဲၣ်ဒီး တဘျီညါန့ၣ် မ့ၢ်အကစၢ်လံၣ်အီၤ အသးတမုာ်ဘၣ်လၢအကစၢ်လဲၤဒီးတပာ်ဘၣ်နီၤ. ဒီးဘျီန့ၣ် အဝဲဟဲက့ၤဆ့ၣ်နီၤ ဟဲက့ၤအိၣ်လၢကဘီယူၤသန့န့ၣ်လီၤ. ပှၤအိၣ်လၢကဘီယူၤသန့န့ၣ်ဘျီဒီး ပှၤလူၤဆဲးကျၢဝဲဒၣ်ကဘီယူၤ ပှၤဒိးကဘီယူၤန့ၣ် မတၤလၢအပာ်ထီၣ်ထွံၣ်တဂၤလဲၣ်နီၤ. ဒီးတၢ်ပိာ်မုၣ်ဂၤတဲဒၣ် မ့ၢ်လီၤ သးတၢ်လီၤ, သးဟဲဒီးသးပ့ၤနီၣ်ပှ့ၤန့ၣ် အလဲၤမးအဃိန့ၣ် အပိာ်သးခံတသ့ဘၣ်နီၤ. အဃိသတးန့ၣ်ဒီး ပှၤမ့ၢ်လီၢ်ကီက့ၤအီၤတဂၤဂၤန့ၣ် မ်ပှၤကဘုၣ်က့ၤသးတၢ်န့ၣ် ဟံးက့ၤ သးထွံၣ်ဖိဒ်နၢ်လိၤဂ့ၤမး, ဒီးနၢ်ပၢၢ်တၢ်ဂ့ၤမး, ဒီးဒ်သးအဲၣ်အီၤန့ၣ် အဲၣ်ဘၣ်သးဒီး ဖဲသးဟဲခါန့ၣ် သးမ့ၢ်တမၢဟးဘၣ်န့ၣ်ဒီး တၢ်ကပိာ်သးခံသးသးပ့ၤနီၣ်ပှ့ၤလဲၤမးအဃိ သးတဲလဲၤဟးဖှံဒီး တၢ်လဲၤဟးဖှံဒီး ကဘီယူၤဟးထီၣ်လီၤ. ဒီးဒ်န့ၣ်အသိး ထွံၣ်ဖိဒ်န့ၣ်ဒီး ပှၤလီၢ်ကီန့ၣ် ပှၤဟဲလၢအအိၣ်လဲၤလူၤကညီလီၤ နအံၤပညီတအံၤဘၣ်. နအံၤပှၤကိးတန့ၢ်ဘၣ် ပှၤပာ်လီၤဒုးအီၤန့ၣ် အတၢ်အီၣ်တၢ်အီတအဲၣ်ဘၣ်, တအီၣ်ဘၣ်ရှဲလီၤ. ဒီးအိၣ်လီၤကၢ်န့ၣ်ဒီးအမဲာ်ထံန့ၣ်လီၤ, လၢအမဲာ်ညဲထံန့ၣ်လီၤပြဲးပြဲးဒီးအမဲာ်ထံလီၤန့ၣ်မး. အဃိသတးန့ၣ်ဒီး ပလဲၤကိးကသံၣ်သရၣ် ပမၤကွၢ်တၢ်ဆူးတၢ်ဆါ ပဂုာ်ကျဲးစၢးမၤလဲၤလူၤတန့ၢ်ဘၣ်နၤ. နဝဲန့ၣ်ဆိကမိၣ်လၢအကစၢ်လီၤ. အဝဲန့ၣ်က့န့ၣ် ပှၤတဲဘျီန့ၣ် အကစၢ်တဲကျဲဝဲဒၣ်လၢသးထွံၣ်တဒုန့ၣ် နကဘၣ်ဟ့ၣ်အီၤနတၢ်အဲၣ်တၢ်ကွံ ဒ်သိးနဘၣ်ပာ်ဖျါမး. တဘျီဃီန့ၣ် အဝဲဆိကမိၣ်ဝဲလၢနမ့ၢ်နအဲၣ်အီၤနတအဲၣ်အီၤဘၣ်န့ၣ်ဒီး နကဘၣ်ပာ်ဖျါတၢ် နတၢ်အဲၣ်တၢ်ကွံလီၤတံၢ်လီၤဆဲး အဝဲ မ့ၢ်ကတဲလၢတၢ်ကတိၤလၢ နအဲၣ်အီၤတုၤလီၤတတုၤလီၤန့ၣ် အဝဲန့ၣ် အဒွးဘၣ်လီၤ ဆၣ်ဖိကီၢ်ဖိန့ၣ်ဒီးတဲဝဲဒၣ်. ဖဲန့ၣ်ဘျီဒီးပှၤဟဲကၠီၣ်န့ၢ်တၢ်အီၣ်တၢ်အီမၤဒ်လဲၣ်တန့ၢ်ဘၣ်. အိၣ်ညီတသီခံသီဘျီမး သ့ၣ်ညါအီၤ ပှၤတဂၤအဲၣ်ယၤလံ ပှၤတဂၤအဲၣ်ယၤဒ်သိးယကစၢ်အဲၣ်ယၤလီၤဘျီဒီး အဝဲန့ၣ်ဝံဝါထီၣ်မဲာ်ဒီး ပှၤသမံသမိးအတၢ်ဆူးတၢ်ဆါ မတၤတၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤန့ၣ် ပှၤကိးထီၣ်ပိာ်ပှၤခံ. ဒ်န့ၣ်အသိး တၢ်လၢဆၣ်ဖိကီၢ်ဖိမတၤလဲၣ် ပှၤအဲၣ်အီၤတအဲၣ်အီၤန့ၣ်သ့ၣ်ညါဝဲ ပှၤအဲၣ်အီၤတအဲၣ်အီၤသ့ၣ်ညါဝဲအသိးန့ၣ်ဒီး မုၢ်မဆါတနံၤန့ၣ် ပဝဲပှၤကညီဖိန့ၣ်ဒီး ပမ့ၢ်တဲတၢ်လၢ social media အဲၣ်လိာ်ကွံလိာ်သး အဲၣ်လိာ်ကွံလိာ်သး ဒီးဖိန့ၣ်လိၣ်ဘၣ်လၢပၢ် ပၢ်န့ၣ်လိၣ်ဘၣ်လၢဖိအဲၣ်အီၤ ဒီးဖိစ့ၢ်ကီးလိၣ်ဘၣ်လၢပၢ်အဲၣ်အီၤ. ပှၤခံခီလိၣ်အံၤန့ၣ် ပမ့ၢ်က့ၤကွၢ်န့ၣ် ပတၢ်ဂံၢ်စၢ်အိၣ်ခံကပၤလဲၣ်. ဖိတၢ်ဂံၢ်စၢ်အိၣ်တကဲး ပၢ်တၢ်ဂံၢ်စၢ်အိၣ်တကဲး. ကဲမိၢ်ကဲပၢ်န့ၣ်တဘျီတခီၣ်န့ၣ်ဒီး ပတဲဖိဟီၣ်တဂ့ၤ ဖိဟီၣ်တဂ့ၤန့ၣ် ပစုလိၤအီၤနနီၢ်က့ဖျဲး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  နဖိအကနၢၤတသ့ဘၣ်. အဃိပှၤသးပှၢ်တဲတၢ်ပှၤဟီၣ်န့ၣ်န့ၣ် ညီပှၤသးတကွံာ်န့ၣ်ကီ. ပတဲဟီန့ၣ် ပတဲတၢ်ညီလီၤ နာ်က့န့ၣ် ပမၤထွဲက့ၤအကီ. အဃိသတးဒ်န့ၣ်အသိး မုၢ်မဆါတနံၤယက့ၤကွၢ်ဟီန့ၣ်ဒီး ပလိၣ်တပၢ်တကဲး တပၢ်တကဲး တဂၤတကဲး နီၢ်နီၢ်ဂ့ၤကတၢၢ်လၢပဝဲပှၤကညီအံၤန့ၣ် ပမ့ၢ်ဃုန့ၢ်က့ၤတၢ်အစၢအံၤန့ၣ်ဒီး ပတၢ်ပိာ်တၢ်တဲလၢ social media တဂၤဒီးတဂၤန့ၣ် တၢ်အံၤကကဲထီၣ်တၢ်ဂံၢ်တၢ်ဘါလၢမတၤအဂီၢ်လဲၣ်. ဒီးဒ်ပဆၢန့ၢ်တံာ်သးလၢတၢ်တခါကဘၣ်ကၢကိၢ်လိာ်သး ကၢကိၢ်လိာ်သးတနံၤလၢကျဲမနုၤလဲၣ်. ပကဘၣ်ဃုက့ၤအစၢတခါ ဃုက့ၤအီၤ ဒီးပကဘၣ်သူၣ်ထီၣ်သကိးလၢက့ၤတၢ်နာ်န့ၢ်လိာ်သး. ပှၤတနာ်န့ၢ်ပှၤန့ၣ် ပကဘၣ်ဂုာ်ကျဲးစၢးဒ်သိးပှၤနာ်န့ၢ်ပှၤကသ့ ဒ်သိးသရၣ်ဒိၣ်မူလၢအတၢ်ကွဲး ဖျိထီၣ်ဝဲဒၣ် ဘၣ်ဃးလၢလံာ်စီဆှံကၠိလၢဖျိထီၣ်ဝဲဒီးပှၤဟ့ၣ်အီၤလဲၤတၢ်လဲၤမၤ လၢ ပှၤနာ်န့ၢ်နၤတသ့ ဂုာ်ကျဲးစၢးဒ်သိးပှၤနာ်န့ၢ်နၤကသ့, ဒီးပှၤနာ်န့ၢ်နၤသ့လံန့ၣ်ဒီး ပလီၢ်နသးလၢနကလီၤတဲာ်လၢပှၤနာ်န့ၢ်နၤ. အဃိပှၤကညီအံၤကဘၣ် တဂၤဒီးတဂၤ မိၢ်မ့ၢ်ဂ့ၤပၢ်မ့ၢ်ဂ့ၤန့ၣ် ဒ်သိးဖိကနာ်န့ၢ်အီၤန့ၣ် ကဘၣ်ဂုာ်ကျဲးစၢးက့ၤဝဲ ဒ်သိးဖိအကနာ်န့ၢ်အီၤန့ၣ်, ဖိကနာ်န့ၢ်အီၤန့ၢ်လံန့ၣ် သုတမၤလီၤတဲာ်ဖိတၢ်နာ်န့ၢ်အီၤတဂ့ၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ခဲအံၤန့ၣ်ဒီး ဖိစ့ၢ်ကီး တပီအဲၣ်ဒိးနာ်မိၢ်နာ်ပၢ်တဘူၣ်က့ၤဆီဘၣ်. မိၢ်ပၢ်အဲၣ်ဒိးဖျါသးပှၤခံဂၤန့ၣ် နာ်န့ၢ်လိာ်သးတဘူၣ်နီတဂၤဘၣ်. ဖျါသးဒ်ဖိမ့ၢ်ထီၣ်လၢဒၢးပူၤဒီး ပၢ်ဂၤမ့ၢ်ထီၣ်လၢဒၢးဖိယူၢ်လီၤဃီ, ဖိမ့ၢ်ထီၣ်လၢဒၢးဒီးပၢ်ဂၤယူၢ်လီၤဃီ အဖျါသးဒ်န့ၣ် တၢ်အိၣ်သးဆၢကတီၢ်ခဲအံၤန့ၣ် နမ့ၢ်ကနၣ်က့ၤလၢ social media န့ၣ်ဒီး နကနၣ်က့ၤတၢ်တလီၢ်တခါ တတီၤဒီးတတီၤ တၢ်ကစီၣ်တခါတခါတခါ နကလူၤကနၣ်ပှၤ နသိသးကယီကယီ ခီဖျိလၢတၢ်မၤသးလၢပပှၤကညီန့ၣ် လၢကျဲဒ်လဲၣ်. ပဘၣ်ကွၢ်က့ၤအီၤကိးကပၤဒဲး တၢ်ဆၢကတီၢ်ခဲ ပတၢ်ဂံၢ်စၢ်အိၣ်ဂၤစဲးဂၤစဲး ပမ့ၢ်ပျၢ်လိာ်သးတၢ်ကမၣ်ဒီး သုးဘူးဒိၣ်က့ၤသးကွ့ၢ်ကွ့ၢ်အီၤဒီး ယဆိကမိၣ်ကမ့ၢ်တၢ်ဂ့ၤ, ကမ့ၢ်တၢ်ဂ့ၤကတၢၢ်. ဒီး အဝဲန့ၣ်မ့ၢ်တၢ်တခါ, တၢ်ခံခါတခါဒ်သိးအပူၤကွံာ်ယတဲ, တဘျီတခီၣ်န့ၣ် တၢ်လၢ social media န့ၣ် တဘျီတခီၣ်န့ၣ် ပှၤတနီၤနီၤဃဲၤဝဲဒၣ်လၢ သုတဲနါစိၤတၢ်, သုဟးတဲလီၤမုၢ်လီၤဖးတၢ်, သုဆိၣ်တၢ်ထုတၢ်, သုလဲၤအိၣ်လၢကီၢ်ချၢသုမၤကၠိတၢ်, သုတကဲ, ယက့ၤကွၢ်ဒီး Facebook တဖျၢၣ်, ကွဲးလီၤဃီၤတၢ်တထံၣ်ဒီး နဖးဒီးနနၤမးတပၢၢ်လၢၤဘၣ်. အန့ၣ် ဆိကမိၣ်လီၤသးလၢအမ့ၢ်ပှၤကညီယံၤလီၤန့ၣ်, ဒီးကွဲးဒၣ်န့ၣ် ကွဲးပှၤကညီကျိာ်လဲၤလဲၤယံၤလီၤ, တကွဲးကျိာ်ဂၤနီတကျိာ်ဘၣ်, ကွဲးအကစၢ်ကျိာ်လဲၤလဲၤ. အမ့ၢ်ဆိကမိၣ်ဝဲထံထံဃ့ၢ်ဝဲ မ့ၢ်ဘျဲးယူၤဝဲ မ့ၢ်နုာ်ဒီးယဆိကမိၣ် အကွဲးတၢ်ကါန့ၣ်ကွဲးဝဲတလီၤဘၣ်, ဒီးကွဲးဝဲတဘူးစ့ၢ်ကီးဘၣ်. ဘၣ်ဆၣ်နာ်က့ဒီးတဘျီတခီၣ်န့ၣ် ဃ့ၢ်ဝဲတဘျဲးဒီးယူၤဝဲတနုာ်ဒီး ယူၤတကျံၤယူၤတကျူဝဲဒီးအတၢ်ကဲထီၣ်သးကါန့ၣ် နာ်က့ဒီးဒ်အံၤဟီ တၢ်လၢယအဲၣ်ဒိးတဲဟီန့ၣ် တၢ်ဆၢကတီၢ်ခဲအံၤန့ၣ် ဂုာ်ကျဲးစၢးက့ၤ ဃုက့ၤကျဲအဆၢတဘိလၢပပှၤကလုာ်အံၤန့ၣ် ကၢဖှိၣ်လိာ်သးကန့ၢ်အဂီၢ်, ဒီးဆၢကတီၢ်ခဲအံၤမ့ၢ်ဆၢကတီၢ်လၢအဂ့ၤလၢပှၤကညီဖိကဘၣ်ကၢဖှိၣ်လိာ်သးဆၢကတီၢ်လီၤ. ဒီးသုးမုၢ်သံၣ်ဘိမ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, ပပဒိၣ်ပပှၢ်မ့ၢ်ဂ့ၤ, ပခိၣ်ပနၢ်မ့ၢ်ဂ့ၤ, တဂၤဒီးတဂၤန့ၣ် လူလိာ်က့ၤသး, စူၢ်လိာ်က့ၤသး, ကဲ, ပခိၣ်ပနၢ်နာ်တသ့ဘၣ်, ဖိလံၤမၤသကိးတၢ်လဲၤသကိး, လဲၤလၢတဘျီတခီၣ်န့ၣ် နာ်န့ၢ်လိာ်သးမ့ၢ်နံၤလၢကနာ်န့ၢ်လိာ်သး, သုးဘူးလိာ်သးကွ့ၢ်ကွ့ၢ်တဘၣ်, သုးကၠီၤကၠံကၠံလိာ်သးတဂ့ၤ. သုမ့ၢ်သုးကၠီၤကၠံကၠံလိာ်သးဘျီန့ၣ်